နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤ ယကဟဲဖးပျးဂ့ၤသုတၢ်ကစီၣ်တဆံးတက့ၢ်ဒီးနီၤ. ဘၣ်ဆၣ်နာ်က့ဒီး တနံၤညါအံၤ တချုးလၢယဖးတၢ်ကစီၣ်ဒံးဘၣ် ယကပျးသုတၢ်တခါ ယကဃဲၣ်လီၤပျးဝဲထံၣ်အဝဲန့ၣ် ဒ့ခွါတဂၤ လၢပကဲသကိးလိာ်သးလၢ Facebook ပူၤ ဒီးပထံၣ်လိာ်သးပူၤဘျီပူၤဘျီ, အဝဲဒၣ်ဟဲဟ့ၣ် present ယၤတၢ်တခါအံၤ ယဆိကမိၣ်သးလၢတလိၣ်တဲပျးသုလၢၤဘၣ်နီၤ, ကဲမတၤဒ်လဲၣ်. အဝဲန့ၣ်မ့ၢ်ညါအုၣ်နီၤ ယကအိးထီၣ်ကွၢ်ပျးကွၢ်တစဲးဖိ, ဘၣ်မတၤလဲၣ်လၢညါန့ၣ် အဝဲ ယတဲဘၣ်ဃးလၢညါအုၣ်လၢအအိၣ်ဒီး သ့ၣ်လၢဝၣ်ဒီးမဒုမတၤသ့ၣ်တဖၣ် ဒီးချိၣ်ကုမဒုမတၤ အဝဲတဲဝဲဒၣ်လၢသးဟံၣ်သးဃီန့ၣ် တဲဝဲဒၣ် ညါအုၣ်ဝံၣ်ဂ့ၤမး တဲဝဲဒၣ် ပှၤတၢ်လၢညါအုၣ်ဒီးနၢလၢညါအုၣ်လီၤ. ဘၣ်ဆၣ်နာ်က့ဒီး ညါအုၣ်တခါအံၤ နၢမူဘၣ်ယၤဂ့ၤမးနၤ, နၢမူဘၣ်ယၤဂ့ၤမး, ယဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်အံၤ, ယအီၣ်တဂၤဒုးဘၣ်ဒီးကယံာ်ဘၣ်ယၤတဘျုးလါညါသုနီၤ. တၢ်လၢယၤန့ၣ် ယအီၣ်ညါအုၣ်ဝံၣ်အဃိသတးဒီး ပှၤသ့ၣ်ညါဝဲဒၣ်လၢ ယအီၣ်ဝံၣ်အဃိသတးဒီး ပှၤဟဲကၠီၤန့ၢ်ယၤနီၤ. တခါကဒီး ဒုးကွၢ်သု တၢ်တခါအံၤန့ၣ် မတၤဒုးလါလါတဖျၢၣ်လဲၣ်နီၤ. ခိးတထံၣ်ဖိ ယကဃဲၣ်လီၤဆိတစဲး ကၢတၢ်တခါအံၤဃံဃီၣ်ဒီကလး, ဘၣ်ယိၣ်ဝဲဒၣ်လၢကထူၣ်ဖျဲးယံၤတၢ်အံၤဘၣ်ဒီးနီၤ. Okay, ယဃဲၣ်လီၤကဝံၤလီၤ ယကဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်. အဝဲအံၤန့ၣ် မ့ၢ်တၢ်ဟ့ၣ်ခံခါတခါ, မ့ၢ်ကၢးတခါန့ၣ် ညါအုၣ်အ့ၣ်, တၢ်တခါဘၣ်လၢထၢၣ်လါလါဖိမ့ၢ်နီၤ, ထၢၣ်လါလါဖိတဖျၢၣ်အံၤ, အဝဲအံၤဒီးယဆ့ကၤလါလါဖိတဘ့ၣ်ဒီး ကြၢးလိာ်သးသံမဲာ်ဝဲအံၤ, အိၣ်ဒၣ် zip မ့ၢ်မၤဝဲဒၣ်, အိၣ်ဒၣ် zip အိၣ်ဒၣ် zip နီၤ. ပှၤကညီထၢၣ်န့ၣ် အါဒၣ်တၢ်တက့ၢ်လၢပထံၣ်လၢအ zip တအိၣ်ဘၣ်, အအံၤန့ၣ်အိၣ်ဒၣ် zip ကနၤ, okay, အဝဲအံၤန့ၣ်မ့ၢ် ပုၢ်ဖိတဂၤ အတၢ်သူၣ်အိၣ်သးအိၣ် အဝဲဟ့ၣ် present ယၤ ညၣ်အုၣ်ဒီးထၢၣ်ဖိတဖျၢၣ်, တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. မ့ၢ်ယဖးဖျါထီၣ်နမံၤသ့ဧါတသ့ဧါသ့ၣ်ညါဘၣ်, ပှၤတနီၤနီၤန့ၣ်ဒီး တအဲၣ်ဒိးလၢပာ်ဖျါမံၤဘၣ်. ဘၣ်ဆၣ်သနာ်က့ဒီး ယဆိကမိၣ်သးလၢယက tag န့ၢ်အီၤမ့ၢ်နီၤ, ယက tag န့ၢ်အီၤခဲကၢၤမး ဒီးယဆိကမိၣ်သးလၢအဝဲ ကထံၣ်ဘၣ်ဝဲဒၣ်လီၤ. ပှၤလၢယ tag တဂၤန့ၣ်လီၤနီၤ, ခီပညီပှၤမ့ၢ်ပှၤလၢ အဝဲအဟ့ၣ်လီၤယၤ, တၢ်ဘျုးတၢ်ဖှိၣ်ဒိၣ်မးနီၤ, မၤန့ၢ်အီၣ်ကဲ, ကဲတၢ်ကစီၣ်လၢတနံၤညါလၢယကဖးဘၣ်န့ၣ် ယဟံးန့ၢ်တၢ်ကစီၣ်ဖဲ ประชาไทย ကဒီးလံ. နီၢ်ကီၢ်န့ၣ်ကွဲးဒၣ်လၢ 26 သီ လါအ့ဖြ့ၣ် 2018 နီၤ, အဝဲဒၣ်ကွဲးဝဲဒၣ်လၢယိၤကျိာ်ကဒီး, ဒီးယကျိးထံန့ၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်လၢပှၤကညီကျိာ်ကဒီးန့ၣ်လီၤ. ယတၢ်ကစီၣ်အံၤန့ၣ် ယကျိးထံန့ၢ်သုတၢ်ဒ်အံၤနီၤ, သုကနၣ်မ့ၢ်မုာ်ဒီးတဲယၤ, မ့ၢ်တမုာ်ဘၣ်ဒီးတဲယၤ, ဒ်သိးဒီးယကန့ၢ်ဘှီဘၣ်က့ၤ ယတၢ်ကစီၣ်အကျိၤတခါအံၤနီၤ. ကွဲးဝဲဒၣ်ဒ်အံၤ, ဂုာ်မၤစၢၤပှၤဃ့ၢ်မှံဟးဖျိးလၢကညီကီၢ်စဲၣ် ဖဲပယီၤဒီးကညီဘၣ်သဂၢၢ်လိာ်အသးဝံၤအလီၢ်ခံ. အဝဲန့ၣ်တၢ်ကစီၣ်ခိၣ်တီဒီးတၢ်ကစီၣ်ဆူမဲာ်ညါကွဲးဝဲဒၣ် ကရၢအါကရၢဂုာ်မၤစၢၤပှၤဘၣ်ကီဘၣ်ခဲ မ့ၢ်လၢပှၤဟဲဃ့ၢ်အါထီၣ်ကဒီးတဘျီ, မ့ၢ်လၢပယီၤသ့ၣ်တဖၣ်ဆှၢအါထီၣ်အသုး လၢဒုးယၤလီၢ် ဒီးတၢ်ဘၣ်သဂၢၢ်ကဲထီၣ်တစှၤန့ၢ်ဒံး 39 ဘျီဘၣ်, ဒီးတဘျီဘျီပယီၤအတၢ်ပညိၣ် တမ့ၢ်လၢသုးဧိၤသံၣ်ဧိၤတခါဘၣ်, မ့ၢ်လၢသဝီဖိ လၢတၢ်န့ၣ်အဃိ ကညီဖိပှၤဟူးဂဲၤတဂၤ ဘၣ်သံဝဲဒၣ်န့ၣ်လီၤ. သဝီ 12 ဖျၢၣ်ဘၣ်စံၣ်ပယီၤ ဒီးကၠိယဲၢ်ဖျၢၣ်ဘၣ်ပံးဝဲ ပှၤမၤစၢၤတၢ်တဖၣ် ဘၣ်ယိၣ်လၢတၢ်အီၣ်တကူတလၢ တၢ်မ့ၢ်မၤသးဒ်အံၤယံာ်ယံာ်န့ၣ်လီၤ. တဲဝဲဒၣ် တၢ်မ့ၢ်မၤသးဒ်အံၤယံာ်ယံာ်န့ၣ်ဒီး အခီပညီန့ၣ် တၢ်အီၣ်တၢ်အီဒုးတကူတလၢဘၣ်ကဒၣ်ယဲၢ်လီၤ. အခီပညီပှၤမၤစၢၤတၢ်အကရၢန့ၣ်ဒီး ဘၣ်ယိၣ်ဘၣ်ဘီဝဲဒၣ်ဒ်န့ၣ်လီၤ. တၢ်ကစီၣ်ကွဲးကဒီးဆူမဲာ်ညါဒ်အံၤ, 26 သီအ့ဖြ့ၣ် 2018 တၢ်ဖ့ၣ်ဆၢဖဲလူၤသီမုၢ်တြီၢ် ကညီကီၢ်စဲၣ် စးထီၣ်လၢမး 4 သီ, ပယီၤတဖၣ်ဟဲတ့ကျဲဒီးဆှၢအါထီၣ်အသုး ဒီးဘၣ်သဂၢၢ်လိာ်သးဒီးကညီတၢ်ထူၣ်ဖျဲးသုးမုၢ်ဒိၣ် ခးသံသဝီဖိ ဒီး 12 သဝီဘၣ်စံၣ်လၢပှၢ်ပူၤ ဒ်ပသ့ၣ်ညါတ့ၢ်လံအသိးန့ၣ်, ကညီတၢ်မၤစၢၤ ကညီကရၢကရိလၢအမၤစၢၤတၢ်ဖဲ တၢ်ဒုးအိၣ်ထီၣ်အီၤ ဝံသးစူၤနီၤ ယကဖးကဒီးတဘျီဒီး, ကညီတၢ်ကရၢကရိလၢအမၤစၢၤတၢ် ဘၣ်တၢ်ဒုးအိၣ်ထီၣ်အီၤဖဲ 12 သီလါမးရှး 2019 ဝံသးစူၤ 2018 ယုၢ်ဝဲဒၣ်အမံၤလၢကလၤဝါကျိာ်န့ၣ်ဒ်အံၤနီၤ, မုၢ်တြီၢ် Emergency Assistance Team ဒ်သိးအကမၤစၢၤပှၤဘၣ်ကီဘၣ်ခဲဖဲလီၢ်ကဝီၤပူၤ တဲဝဲဒၣ်. တၢ်ကစီၣ်ကွဲးကဒီးဆူမဲာ်ညါဒ်အံၤ တဲဝဲဒၣ်လၢ ဒီးပဒိးန့ၢ်ဘၣ်စ့ၢ်ကီးတၢ်ကစီၣ်လၢ Khesan, KESAN, Khesan စံးဝဲ ကရူၢ်ကရၢတနီၤဖဲကီၢ်ဆၢ ဟ့ၣ်လီၤမၤစၢၤစ့ၢ်ကီးတၢ်ဆူပှၤဘၣ်ကီဘၣ်ခဲလၢကညီကီၢ်စဲၣ်အပူၤ တၢ်မၤစၢၤလဲၤတုၤဖဲ 19 သီလါအ့ဖြ့ၣ် 2018 အဝဲအံၤန့ၣ် ထံၣ်လၢအကဲတၢ်ကစီၣ် အခီပညီလၢပတန့ၢ်ဘၣ်တၢ်ကစီၣ်တထံၣ်ဃီဘၣ်န့ၣ် တဘျီဘျီ တၢ်ဂ့ၢ်တၢ်ကျိၤကဲထီၣ်သးအမံၤအါမံၤအါ, အခီပညီန့ၣ်ဒီး ပတဒိးန့ၢ်ဘၣ်တၢ်ကစီၣ်လၢအ update သးတထံၣ်ဃီဘၣ် အဃိသတးဒီးဘၣ်ဝံသးစူၤနီၤ. အခီပညီတၢ်ကဲထီၣ်သးဝံၤမးဒီး ပဒိးန့ၢ်ဘၣ်က့ၤတၢ်ကစီၣ်လၢခံကန့ၣ်မး. တၢ်မၤစၢၤခဲလၢာ်ဃၣ်ဃၣ်န့ၣ် တဲဝဲဒၣ်မ့ၢ်လီၢ်မံအပီၢ်အလီ ဒ်အမ့ၢ်ယၣ်လုာ်အဘ့ၣ် 400 ယၣ်ထၢၣ် ယိၤကိးဝဲဒၣ် ถุงนอน ဒီးစုးမံ ဒီးချီၣ်သ့ၣ်တဖၣ် တမံၤဘၣ်တမံၤန့ၣ် အါန့ၢ်ဒံး 300 ပၣ်ဃုာ်ဒီးညၣ်ဃ့လၢတၢ်ကဟ့ၣ်ဆူပှၤလၢတၢ်အီၣ်ကလုာ်တဖၣ်အဂီၢ်. အခီပညီအါန့ၢ် 300 န့ၣ်ဒီး အခီပညီအဒိဒ်သိးလၢယၣ်ထၢၣ် ถุงนอน နီၤ အါန့ၢ်ဒံးအဖျၢၣ် 300, စုးမံဒီးအါန့ၢ်ဒံးအဖျၢၣ် 300, ချီၣ်နာ်က့အါန့ၢ်ဒံးအဘ့ၣ် 300 တဲဝဲဒၣ်. ဒီးပၣ်ဃုာ်စ့ၢ်ကီးဒီးတၢ်အီၣ်လၢအဃ့ထီ ဒ်အမ့ၢ်ညၣ်ဃ့တနီၤစ့ၢ်ကီးန့ၣ်လီၤ. တဲဝဲဒၣ် လၢညၣ်ဃ့န့ၣ် ပှၤကဟ့ၣ်လီၤဝဲဒၣ်ဆူပှၤလၢအတၢ်အီၣ်တၢ်အီလၢအတကူတလၢဘၣ်သ့ၣ်တဖၣ် စးထီၣ်ပှၤလၢအတၢ်အီၣ်လၢာ်သ့ၣ်တဖၣ်န့ၣ် အဂီၢ်န့ၣ်လီၤ တဲဝဲ. ဒီး Khesan စံးစ့ၢ်ကီးလၢ အပူၤကွံာ်ဘၣ်တၢ်လဲၤဟ့ၣ်လီၤမၤစၢၤပှၤစံၣ်အိၣ်လၢပှၢ်ပူၤတဖၣ် လၢကသံၣ်ကသီ မ့မ့ၢ်လၢကညီကရၢဒုးအိၣ်ထီၣ်ဝဲ တၢ်မၤစၢၤကရူၢ် လၢကဆဲးကျိးလိာ်သးဒီးပှၤစံၣ်ပယီၤတဖၣ် ဒ်သိးဒီးကသ့ၣ်ညါပှၤစံၣ်ပယီၤတဖၣ်အတၢ်လိၣ် ဒီးကဃုမၤစၢၤပှၤဘၣ်ကီဘၣ်ခဲတဖၣ် ဒ်အတၢ်လိၣ်ဒၣ်ဝဲစုာ်စုာ်. ခဲအံၤ တၢ်စူၤခါကဟဲတုၤ သဝီဖိတဖၣ်မ့ၢ်တက့ၤဘၣ်ဒံးလၢအဟံၣ်ဃီန့ၣ် တၢ်မၤစၢၤခါဆူညါ ကဘၣ်မ့ၢ်ဝဲဟုသးဒီးတၢ်အီၣ်လၢအပာ်န့ၢ်ယံာ်တဖၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်လၢတနံၤညါအံၤလၢဘၣ်တၢ် လၢ 26 သီလံနီၢ်ကီၢ်န့ၣ်နီၤ, ဘၣ်ဆၣ်နာ်က့ဒီးယဟဲဟံးန့ၢ်ဒီးယဟဲတဲပၠးက့ၤ ဒီပုၢ်ဒီဝဲၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီးတၢ်လၢပသ့ၣ်ညါအါထီၣ်တမံၤန့ၣ် ကညီကရူၢ်လၢမုၢ်တြီၤနီၤ, မုၢ်တြီၤ Emergency Assistance Team အဝဲန့ၣ်ကရၢတခါန့ၣ် ဘၣ်တၢ်ဒုးအိၣ်ထီၣ်လၢလါမၤရှး 12 သီ 2018 လံ တဲဝဲဒၣ်. ကရူၢ်တခါအံၤန့ၣ် မ့ၢ်ကရူၢ်လၢအမၤစၢၤ ပှၤဘၣ်ကီဘၣ်ခဲပှၤစံၣ်ပယီၤသ့ၣ်တဖၣ်လၢထံလီၢ်ကီၢ်ပူၤနီၤ, ဒုးအိၣ်ထီၣ်ဝဲဒၣ်ခါခါအံၤန့ၣ် န့ၢ်တလါဘျဲၣ်လံ, တလါဘျဲၣ်လံ ဘၣ်ဆၣ်နာ်က့ဒီးကရူၢ်တခါအံၤန့ၣ်မးန့ၣ် တနၢ်ဟူဘၣ်မံၤနီတဘျီဒံးဘၣ်. အဃိသတးဒီးယဆိကမိၣ်သးကရူၢ်တခါအံၤန့ၣ် မ့ၢ်အလ့လၢၤဘၣ်ဖုးဖဲထံဆၢကီၢ်ဆၢ, မ့ၢ်အဟးဃ့တၢ်ဖံးစၢၤမၤစၢၤဘၣ်ဃးလၢထံဆၢကီၢ်ဆၢ, ယဆိကမိၣ်သးကမ့ၢ်ကရူၢ်တခါလၢပနာ်အီၤဘူးကစီဒီနီၤ, ဘၣ်ဆၣ်နာ်က့ဒီးယတတဲသကိးဘၣ်တၢ်ဒီး ကရူၢ်တခါအံၤနီတဘျီဒံးဘၣ်နီၤ, ပှၤဘၣ်မူဘၣ်ဒါမတဂၤလဲၣ်, အခိၣ်မတဂၤလဲၣ်, ပှၤရဲၣ်ကျဲၤတၢ်မတဂၤလဲၣ် ယတသ့ၣ်ညါဘၣ်. ဘၣ်ဆၣ်နာ်က့ဒီးယသ့ၣ်ညါထဲတမံၤလၢအမံၤ, အမံၤမုၢ်တြီၤ Emergency တဲဝဲဒၣ် Assistance Team အဃိသတးဒီးဘၣ်တၢ်ဒုးအိၣ်ထီၣ်ဝဲဒၣ်လၢကမၤစၢၤပှၤဘၣ်ကီဘၣ်ခဲလၢလီၢ်ကဝီၤပူၤန့ၣ်လီၤ. အဃိသတးဒီးဆိကမိၣ်သးကရူၢ်ကရၢတခါအံၤ မ့ၢ်ဟးလ့လၢၤဘၣ်ဖုးလၢထံဆၢကီၢ်ဆၢ, ယဆိကမိၣ်သးလၢပှၤလၢမ့ၢ်အဲၣ်ဒိးမၤစၢၤတၢ်မနုၤမတၤသ့ၣ်တဖၣ် သုမၤစၢၤခီဖျိလၢကရူၢ်တခါအံၤကသ့စ့ၢ်ကီးဝဲဒၣ်န့ၣ်လီၤ. ဒီးဖဲတၢ်ကစီၣ်ပူၤမုၢ်ကီးယံာ်ထီၣ်စ့ၢ်ကီးဝဲဒၣ်လၢကရူၢ်ကရၢတနီၤဖဲကီၢ်ဆၢ အခီပညီန့ၣ်ဒီး ဟ့ၣ်လီၤမၤစၢၤစ့ၢ်ကီးတၢ် တဲဝဲဒၣ်. ကရူၢ်ကရၢတနီၤဖဲကီၢ်ဆၢန့ၣ်ဒီး ယတဲတဘၣ်ဘၣ်နီၤ, မ့ၢ်ကရူၢ်ဖဲလဲၣ်တခါလဲၣ် ကရၢဖဲလဲၣ်တခါလဲၣ်, ဘၣ်ဆၣ်သနာ်က့ဒီးဖဲကီၢ်ဆၢ ဖဲအဟူးဂဲၤဖဲယိၤဒီးပယီၤအကီၢ်ဆၢလၢယိၤအကျိာ်ကွဲးဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီးယတဲတဘၣ်ဘၣ် မ့ၢ်ကမ့ၢ်ဘၣ်ဖုးကရူၢ်ကရၢ လၢယသ့ၣ်ညါတ့ၢ်လၢညါတခါန့ၣ် ယတဲတဘၣ်ဘၣ်နီၤ. နီၢ်ကီၢ်န့ၣ်ဒီး ယအဲၣ်ဒိးယၢၤထီၣ်မံၤကစီဒီလီၤ, ဘၣ်ဆၣ်နာ်က့ဒီး ယယၢၤထီၣ်တသ့ဘၣ်နီၤ. ယဆိကမိၣ်သးလၢ အသုဝဲအကရူၢ်ပူၤတနီၤနီၤနီၤ တအဲၣ်ဒိးပာ်ဖျါထီၣ်အသးဘၣ်. အဃိသတးဒီး အဲၣ်ဒိးယၢၤထီၣ်နာ်က့ ယၢၤထီၣ်တသ့ဘၣ် ဝံသးစူၤလီၤနီၤ. အဃိသတးဒီး မ့မ့ၢ်ဒ်သိးဒီးကရူၢ်တခါဃီလၢယနၢ်ပၢၢ်ဒီးယသ့ၣ်ညါထွဲ မ့မ့ၢ်ဘၣ်ဖုးတၢ်တခါန့ၣ်မ့ၢ်နီၤ ယထံၣ်လၢအသုဝဲသ့ၣ်တဖၣ်န့ၣ် ဟူးဂဲၤလၢတၢ်ဖံးစၢၤတၢ်မၤစၢၤထီဘိလီၤ. အဃိသတးဒီးခါခါအံၤန့ၣ် တၢ်ကီတၢ်ခဲကအိၣ်ထီၣ်ဝဲတစဲးဘၣ်ဃးလၢ တၢ်ဆှၢမၤစၢၤကသံၣ်ကသီသ့ၣ်တဖၣ် ဒ်သိးဒီးအပူၤကွံာ် ร่วมด้วยช่วยกัน ဒီးမီၤစူၣ်ဆါအကရူၢ် အဝဲသံကွၢ်သံဒိးယၤဘၣ်ဃးဒီးကသံၣ်ကသီ တဲဝဲဒၣ်လၢသးအဲၣ်ဒိးလဲၤမၤစၢၤစ့ၢ်ကီး, ဒီးအဝဲသံကွၢ်ယၤ တဲဝဲတၢ်လၢကသံၣ်ကသီန့ၣ်မ့ၢ်ပလဲၤမၤစၢၤန့ၣ်မ့ၢ်သ့စ့ၢ်ကီးဧါ, ယတဲအီၤ မ့ၢ်ကွၢ်လၢတၢ်သိၣ်တၢ်သီသပှၢ်ကတၢၢ်န့ၣ် ယိၤကိးဝဲဒၣ်လၢတၢ်လၢကသံၣ်ကသီန့ၣ် เป็นสินค้าควบคุม မ့ၢ်တၢ်ပီးတၢ်လီတခါလၢ ဘၣ်တၢ် ပကတဲဒ်လဲၣ်ဃီလဲၣ် ควบคุม ဘၣ်တၢ် control ဃာ်အီၤ အခီပညီန့ၣ် ပကဆါသဘျ့ ပကမၤသဘျ့မနုၤမတၤန့ၣ် ပကဆှၢသဘျ့ဆူကီၢ်အဂၤသ့ၣ်တဖၣ်န့ၣ် တမ့ၢ်တၢ်လၢအညီဘၣ်. အဃိသတးဒီး ပဒိၣ်ပပှၢ်သ့ၣ်တဖၣ်မ့ၢ်တြီဝဲဒၣ်ဒီးသ့စ့ၢ်ကီး ယတဲအီၤကန့ၣ်ဘျီ ဘၣ်ဒီးလီၤဂာ်ဘၣ်ယၤလၢ အတၢ်န့ၣ် အဲၣ်ဒိးဆှၢမၤစၢၤကသံၣ်လၢ တမ့ၢ်လၢမုၢ်တြီၤအတၢ်လီၢ်ဘၣ်နီၤ လၢတၢ်လီၢ်လၢအဂၤန့ၣ် ဖျါဘၣ်ယၤလၢတဲဝဲဒၣ်လၢဆှၢဝဲဒၣ်တန့ၢ်ဘၣ်အဃိသတးဒီး အဝဲသံကွၢ်ကဒါက့ၤယၤဒီးယတဲဘၣ်က့ၤအီၤကန့ၣ် အဃိသတးဒီးနီၢ်ကီၢ်န့ၣ် ဘၣ်ဃးဒီးကသံၣ်ကသီအံၤန့ၣ် ဆိကမိၣ်သးလၢခါဆူညါကဃံးထီၣ်တစဲးဖိ, ကဃံးထီၣ်တစဲးဖိ ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဖံးစၢၤတၢ်မၤစၢၤလၢအဂၤသ့ၣ်တဖၣ်န့ၣ်ဒီး မ်ပတဆၢထံၣ်လၢအကဃံးထီၣ်စ့ၢ်ကီးဘၣ်. ဘၣ်မတၤဒုးဃိသးလဲၣ် ပဟူးပဂဲၤလၢကီၢ်ခံဘ့ၣ်အဘၢၣ်စၢၤယါန့ၣ် ဘၣ်ဘျီန့ၣ် ကဲထီၣ်တၢ်ကီတၢ်ခဲတခါစ့ၢ်ကီး, ယိၤမ့ၢ်တဟ့ၣ်ခွဲး ပမၤတသ့, ပယီၤမ့ၢ်ပ့ၤဃာ်အကျဲဒီးပမၤတဘၣ်စ့ၢ်ကီးဘၣ်. အဃိသတးဒီးတၢ်ဖိတၢ်လံၤ အိၣ်လၢယိၤကီၢ်ကနုာ်လီၤဆူ ကညီကီၢ်ပူၤ, ယိၤမ့ၢ်တဟ့ၣ်ခွဲးလၢကလဲၤဆှၢဘၣ်, ပမၤတသ့စ့ၢ်ကီးဘၣ်. တၢ်တခါန့ၣ် တၢ်ကီဖးဒိၣ်တခါညါ. အဃိသတးဒီးပပှၤလၢအလိၣ်ဘၣ်တၢ်န့ၣ် ဒီးဖဲတၢ်ကစီၣ်အကတၢၢ်န့ၣ် တဲဝဲဒၣ်လၢခဲအံၤ တၢ်စူၤခါကဟဲတုၤ သဝီဖိတဖၣ်မ့ၢ်တက့ၤဘၣ်ဒံးလၢအဟံၣ်အဃီဘၣ်န့ၣ် တၢ်မၤစၢၤခါဆူညါ တဲဝဲဒၣ်ကဘၣ်မ့ၢ်ဝဲဟုသး ဒီးတၢ်အီၣ်လၢပာ်န့ၢ်ယံာ်တဖၣ်လီၤ. ယိၤတဲဝဲဒၣ် การบริจาคครั้งต่อไปน่าจะเป็นข้าวสารและอาหารแห้งที่สามารถเก็บเอาไว้ได้นาน အဝဲအံၤန့ၣ်မ့ၢ်ပပှၤကညီဖိသ့ၣ်တဖၣ် အတၢ်လိၣ်ခါဆူညါန့ၣ်လီၤ. အဃိသတးဒီးအဝဲအံၤန့ၣ် ပကတဲတ့ၢ်မးလၢတၢ်တမုာ်ထီၣ်ဒံးဘၣ်, တကးဒံးဘၣ်န့ၣ် တၢ်တမုာ်ဘၣ်န့ၣ် ကအါထီၣ်ဒံး, အကဝီၤန့ၣ် ကလဲၤထီၣ်ဒံး, ကလဲၤဒိၣ်န့ၢ်ဒံးလၢပထံၣ်ဒီးပသ့ၣ်ညါခါခါအံၤဒံး. ဒ်သိးဒီးယဒိးန့ၢ်ဘၣ်ဒီးအဝဲ message တခါ ဖဲယသကိးတဂၤဆှၢန့ၢ်ယၤ, ဖဲယသကိးဆှၢန့ၢ်ယၤန့ၣ် အဝဲန့ၣ်မ့ၢ်လၢ ဖဲမဟါတနံၤလံနီၤ 28 သီ, တနံၤညါန့ၣ် 29 သီ April မးနီၤ, 28 သီ, 28 4 2018 တဲဝဲဒၣ် 11 နၣ်ရံၣ် အမံးနံး 50 ဆၢကတီၢ်, တၢ်ဒုးကဲထီၣ်ယိၤကနီၤလူၢ်ပၢၤဒ့, မ့မ့ၢ်ကမၣ်ဝံသးစူၤလီၤနီၤ, သုးက့နွံ, တၢ်ဆၢကတီၢ်ကတံာ်တာ်ဝဲ 30 မံးနံး, မ့ၢ်ဝံၤလီၤန့ၣ် တဲဝဲဒၣ်မဲာ်သဝီဟီၣ်ကဝီၤ ဒုၣ်ဒါဟဲထီၣ် ပပှၤတၢ်လီၢ်, ပပှၤသုးဖိတကပၤ ကျိချံလၢာ်ဝဲ AR အချံ 267 ဖျၢၣ်, AK အချံလၢာ်ဝဲဒၣ် 357 ဖျၢၣ်, 79 ကျိချံလၢာ်ဝဲဒၣ် 23 ဖျၢၣ်, RPG 7 ချံ လၢာ်ဝဲဒၣ်ခံဖျၢၣ်, ဒုၣ်ဒါဘၣ်ဒိခံဂၤ မ့ၣ်ပိၢ်ပိၢ်ထီၣ်တဖျၢၣ် တဲဝဲဒၣ်. အဝဲအံၤန့ၣ် မ့ၢ်တၢ်ကစီၣ်လၢထံလီၢ်ကီၢ်ပူၤဖဲမဟါတနံၤ, ဖဲယဖးမုၢ်ကီၢ်န့ၣ် သုးက့ယဲၢ်, ဖဲတၢ်ကစီၣ်လၢယဖးပၠးဒီပုၢ်ဒီဝဲၢ်အံၤန့ၣ် မ့ၢ်ဝဲဒၣ်လၢသုးက့နွံ အခီပညီဝဲအံၤန့ၣ် ပထံၣ်ဘၣ်လၢပယီၤန့ၣ် အတၢ်ဟူးတၢ်ဂဲၤန့ၣ် ဟဲတၢ်န့ၣ်လၢညါလံနီၤ, ဒ်သိးဒီးယတဲပာ်တ့ၢ်လံလၢညါလၢညါ လၢယဖးတၢ်ကစီၣ်သီသီခါလၢညါန့ၣ် လၢမဟိနံၣ်လံ, ဖဲလါ နွံဘ့ၣ်တဘ့ၣ် လါ July, ယတဲဘၣ်ဃးဒီး တၢ်ကလဲၤထီၣ်ခး DKBA မနုၤမတၤဖဲန့ၣ်သ့ၣ်တဖၣ်န့ၣ်ဒီး ယနၢ်ပၢၢ်ထွဲလၢပယီၤန့ၣ်ဒုး အဲၣ်ဒိးလဲၤထီၣ်ဝဲဒၣ်လၢသုးက့ယဲၢ်အတၢ်လီၢ်လီၤ. ဘၣ်ဆၣ်နာ်က့ဒီး တကဘၣ်မၤပျီမၤရှဲကွံာ်ဝဲဒၣ် DKBA သ့ၣ်တဖၣ်န့ၣ်မး ဒ်သိးဒီးထီၣ်ဝဲဒၣ်သုးက့ယဲၢ် ကညီအဂီၢ်, ခါခါအံၤန့ၣ် ပထံၣ်ဘၣ်လံ အဝဲဟဲဆှၢထီၣ်အသးလံ, ဒီးတကးဒံးဘၣ် ခါခါအံၤန့ၣ် အဝဲလဲၤဘျးကဒီးလၢသုးက့နွံကဒီး, အဃိသတးဒီးဘၣ်ခိးကွၢ်ကွၢ်နီၤ ဒီပုၢ်ဒီဝဲၢ်သ့ၣ်တဖၣ်, ယဆိကမိၣ်သးလၢတၢ်ဒုးတၢ်ယၤမ့ၢ်ကဲထီၣ်ဘၣ်ဖုးတပှၢ်ကတၢၢ်န့ၣ် တၢ်မၤစၢၤ တအိၣ်ထဲသုးက့ယဲၢ်တတီၤလၢၤဘၣ်, ယဆိကမိၣ်သး မ့ၢ်ကဲထီၣ်ဘၣ်ဖုးသးဖးထီဖးယွဲၢ်မးနီၤ, သုးက့နွံတကပၤသနာ်က့ ယဆိကမိၣ်သးလၢတၢ်ကီတၢ်ခဲကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ထံလီၢ်ကီၢ်ပူၤအတၢ်ကစီၣ် တနံၤညါအံၤကဖး ပာ်ပှၢ်စၢၤပှဲၤပှဲၤအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ ပှၤကွၢ်တၢ်ဖိသ့ၣ်တဖၣ်, မ်သုဘၣ်မုာ်ထီဘိတက့ၢ်. တၢ်ဘျုးလီၤ.